နံၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤနီၤ, တနံၤညါဟဲဒုးကွၢ်ဂိၤမီၣ်တကိးလၢ တီၤပျၢ်ဒ့အတဘုၣ်ကျိးတထံၣ်နီၤ, ပတဲဒုးအိၣ်ဒီဒူၣ်ဒီထၢလီၤ ဘၣ်ဆၣ်သနာ်က့ ပလဲၤယံာ်ယံာ်ဒုး ယလဲၤယံာ်ယံာ်လဲၤတကဲဘၣ် ဟဲဒုးကွၢ်သုလၢဘုၣ်ကျိးဖဲကျဲကပၤ, ပှၤတၢ်အိၣ်ကိးဂၤဒဲးလီၤ, တဂၤဂၤဒီး တဘျုးကျိးတဘ့ၣ်ဘ့ၣ် တဂၤဂၤဒီးတဘျုးကျိးတဘ့ၣ်ဘ့ၣ်လီၤ. အဃိသတးန့ၣ် အဝဲန့ၣ်လၢပှၤကိးဝဲဒၣ်ဃိးဖိနံၤနီၤ, ဒ်သိးတဲန့ၣ် ဃိးဖိကျိန့ၣ် အိၣ်ဒီးလုၢ်ဒီးထါတၢ်ဆူးတီတၢ်ဆိၣ်တီလီၤသးယ့ၣ်နီၤ, တဲဝဲဒၣ်လၢထါန့ၣ် အီၣ်ဘါထံလၢတဃိးဖိကျိသးတီဒီးနၤသးတီလီၤကၠိ အခီပညီပှၤလၢဟဲအီၣ်ဘၣ်ထံလၢ ထံတဃိးဖိကျိတဘိအံၤဃီဒီး အဝဲတီဒီးတၢ်အဲၣ်တီနီၢ်ကီၢ်လီၤ. ဒ်သိးယၤလၢယတီဒီး ယတၢ်အဲၣ်တီယ့ၣ်လီၤနီၤ. ပှၤလၢမ့ၢ်တအီၣ်ဘၣ်ထံလၢတဃိးဖိကျိဘၣ်ဒီး ပတဲတဘၣ်ယ့ၣ်ဘၣ်နီၤ. ဘၣ်ဘၣ်ဒီးမ့ၢ်အကတီဒီးတၢ်အဲၣ်တီကတီအသးနီၤ. တၢ်မ့ၢ်တၢ်ဒီးအိၣ်လၢလုၢ်လၢထါ ပှၤမုၣ်ကနီၤဖိသၣ်ခွါမၤအိၣ်လိာ်သး. OK, ကဒုးကွၢ်ဒီပုၢ်ဒီဝဲၢ်လၢ တဘျုးကျိးလၢယချၢဃံန့ၣ်ဖျါနီၤ, ယကဟ့ၣ်ဒုးကွၢ်က့ၤဒီပုၢ်ဒီဝဲၢ်လၢ camera လၢအမဲာ်ညါတကပၤဃီ, လၢဖျါကဂ့ၤစ့ဖိဧါနီၤ. တဘျုးထူၣ်လဲၤလဲၤလီၤ ဒီပုၢ်ဒီဝဲၢ်ဂိၤမီၣ်ကိးသ့ၣ်တဖၣ်နီၤ. အမ့ၢ်ဘၣ်လၢအဝဲသ့ၣ်ထီၣ်ဝဲဝံၤလံ ကဟ့ၣ်ဒုးကွၢ်ဒီပုၢ်ဒီဝဲၢ်ခဲကီးလၢတထီၣ်ဘၣ်ဒံးဘၣ်သ့ၣ်တဖၣ် ဒီးအိၣ်ဝဲဒံးစ့ၢ်ကီးနီၤ. အဝဲတဘျုးထူၣ် အဝဲ ဒဲနီၤ, ဒဲလၢပှၤဟဲချီတဘျုး ဟဲဟၢတဘျုး မ့ၢ်လဲၤမ့ၢ်ယံာ်ဒီး ထံၣ်ဘၣ်ပှၢ်အါယဲ လဲၤယံာ်ယံာ်လဲၤတမုာ်ကဘၣ်အိၣ်ဒီးသူး, အဆၢကတီၢ်ခါသူးရးမး. ကဲ တဘျုးကျိးဒီးလၢအသီတဘ့ၣ်နီၤ ဒီပုၢ်ဒီဝဲၢ်သ့ၣ်, ယဟးလၢခီၣ်ထံးယထၢအီၤ တဘျုးလၢအဟၢမံဒိၣ်အံၤ တဘျုးလၢအမံဘီဘၣ်ကိးဝဲ ဘံၣ်ဘ့အ့ၣ်ဆါလီၤဒီးဝဲန့ၣ်နီၤ, တဘျုးလၢလၢဘံၣ်ဘ့အ့ၣ်ဆါလီၤဒီးဝဲပၢ်အံၤ, ဝံၤမးပှၤသးပှၢ်လၢပျၢၤတဲပှၤအံၤ, နီၢ်တဘျုးလၢဘီအံၤ, နပၢ်စံးတန့ၢ်ဘၣ်နီၤ နဟၢအီၣ်ဒီး အနၢမူလီၤဆီနီၣ်မ့ၢ် တဘျုးလၢအလါဒံး, အဃိသတးန့ၣ် ယမ့ၢ်ထၢတပှၢ်တၢၢ်ဒီးကန့ၢ် 1 ကံလိ 2 ကံလိညါ ပှၤဂိၤမီၣ်တကိးလၢတဘျုးထူၣ် အဝဲအံၤ သ့ၣ်ဖိခံဒံးလီၤနီၤ, တၢ်တခိၣ်ဃီဒီးထီၣ်ဝံၤလံနီၤ, ထီၣ်ဝံၤလံပှၤဟဲထီၣ်, ဘၣ်ငါပှၤထီၣ်လဲၤလဲၤလီၤ, ထီၣ်ဒုး နီၢ်ကီၢ်တဘျုးကျိးတဘ့ၣ်ယပုၢ်တၢ်, ယပုၢ်တၢ်လၢညါ, လၢယဆါန့ၢ်က့ၤယပုၢ် မ့ၢ်ယဲတဘျုးထူၣ်အိၣ်နာ်က့ဒီး, မ့ၢ်နၤမ့ၢ်ပှၤပှၤထီၣ်သ့ဘၣ် ပှၤလၢထီၣ်တူၢ်ငါအီၣ်တဘျုးပၢ်န့ၣ် ဒီပုၢ်ဒီဝဲၢ်နီၤ အဝဲသ့ၣ် န့ၢ်ဝဲပှဲၤသီသီလီၤ, အီၣ်နီၤတဂၤတဝၢ်, ပှၤထီၣ်ဝဲဒီးကစၢ်က့ၤချီဝဲ, က့ၤဟၢဝဲဝံၤဘျီဒီးဆါ, ကၠီၤထီၣ်ကံလိခိၣ်န့ၣ်, ဒီးပှၤတဘျုးထူၣ်ကစၢ်န့ၣ် တဂၤတဝၢ်, အဃိန့ၣ် ပှၤလၢအသးတကလုာ်လၢသ့ၣ်ခံဘၣ်သ့ၣ်တဖၣ်န့ၣ်, အဝဲန့ၣ်, အဝဲကဲဝဲဒၣ်တၢ်ခွဲးတၢ်ယာ်လၢအဂီၢ် ဖးဒိၣ်ဖးလံလီၤနီၤ, လၢထးန့ၣ်ဖးလဲၢ်ဒံးနီၤ သ့ၣ်ဒိၣ်သ့ၣ်ထီ အါလၢထးခီ, ဟးယံာ်ယံာ်ဒီး ဟးတကဲက့ၤဘၣ်နီၤ, အိၣ်ဒီးသူးဝဲနီၤ တၢ်တီညါ, လၢန့ၣ် တဘျုးထူၣ်, အတပၢ်ဘၣ်လၢပှၤထီၣ်ဝဲဝံၤလံ အိၣ်က့ၤ, တဝံၤတဘၣ်တၢ်တခိၣ်အံၤ, ဒီပုၢ်ဒီဝဲၢ်နီၤ အဝဲဒုးအထူၣ်ဆံးမး အထူၣ်ဆံးခီဒုး ထီၣ်ဘၣ်ညီစဲးဖိ, ထူၣ်ဒုးဖးထီဧါ, တဖုၣ်မိၢ်သၣ်ကနၣ်ဘၣ်, ဒီးပှၤကညီအံၤအိၣ်နာ်က့လၢ ထံနၢ်ထံခံန့ၣ် ပှၤတဲဆါပှၤလၢပမၤဟးဂီၤက့ ပမၤဟးဂီၤပှၢ်, အနီၢ်တကီၢ်န့ၣ် တဲာ်တဲာ်ဃီန့ၣ်, ကသူၣ်တဘျုးယါန့ၣ် ပှၤတဘျုးထူၣ်တထူၣ်န့ၣ် အကူၣ်ဝဲမးတသးတူၢ်ဘၣ်နီၤ, အကစၢ်ကူၣ်ဝဲမးတသးတူၢ်ဘၣ်, လၢကလံၤဟဲ ကလံၤဟဲအူအမ့ၢ်ကါမးန့ၣ်, အဝဲန့ၣ်ကလီၤယဝဲ လၢသ့ၣ်ဘၣ်မတၤဖိနီၤ, လၢသ့ၣ်ဘၣ်လၢကျူတၢ်တီဧါ, မ့မ့ၢ်လၢတဘျုးထူၣ်န့ၣ် နဃ့ကူနပှ့ၤကူမး ပှၤတဆါနၤနီတဂၤဘၣ်, ဘၣ်မတၤဒုလဲၣ် ကဲထီၣ်တၢ်န့ၢ်ဘူးန့ၢ်လဲ, ကဲထီၣ်တၢ်န့ၢ်ဘူးန့ၢ်စ့လၢ တနံၣ်တဘျီဖဲဃဲခိၣ်ထီးတၢ်ဘူးကစူၤလီၤန့ၣ် ဖဲန့ၣ်န့ၣ် တဘျုးအပှ့ၤဒိၣ်ဒိၣ်မးနီၤ, တဘျုးအပှ့ၤဒိၣ် တဘျုးအပှ့ၤဂ့ၤ, ပှၢ်တဘ့ၣ်စးထီၣ်ဖဲလၢထးထးန့ၣ် နဟးတတလံဘၣ်ဝဲန့ၣ် တဘျုးထူၣ်လဲၤလဲၤနီၤ, ပှၤကိးဂၤဒဲးန့ၣ် အိၣ်ဒီးတဘျုးထူၣ်လီၤ တၢ်လီၢ်တီၤပျၢ်ဒ့, တဂၤ အထူၣ် 20 30 န့ၣ် အိၣ်ကိးဂၤဒဲး န့ၣ်ဒုးကွၢ်က့ၤ ဒီပုၢ်ဒီဝဲၢ်လၢဃ့ကွၢ်တဘျုးကျိာ်သ့ၣ်တဖၣ် မ့မ့ၢ်လၢပှၤထီၣ်ဝဲတဝံၤဒံးဘၣ်ဒီး နကွၢ်က့ၤနီၤ ကဖူၣ်လူၢ်ဒီ ပတဲယၤလဲၣ်နီၤ ဒီခိၣ်နီၤ အံၤန့ၣ် ဘၣ်လၢပှၤထီၣ်ဝဲဝံၤလံဒီး အလၣ်အိၣ်တီၢ်က့ၤတဖၣ်အံၤန့ၣ် အလၣ်တပှၢ်ဒံးဘၣ်အဃိသတးန့ၣ် ပှၤတထီၣ်ဒံးဝဲဘၣ် အဃိသတးန့ၣ် ဒုးကွၢ်ဒီပုၢ်ဒီဝဲၢ်ဂိၤမီၣ်တကိးနီၤ မ့ၢ်ဟဲဟးဒီး ယကဟဲဒုးကွၢ်သု မဟါဒီပုၢ်ဝဲၢ်တဂၤ အဲၣ်ဒိးဟးက့ၤခးအီၣ်တကိးတၢ်တယၤက့ၤ ယတဟဲဃီ တထံၣ်ညါတၢ်ကဆှီထီၣ်ဒိၣ်ဆံးလံ ဒီးယဂိၤမီၣ်သီခါတဂၤန့ၣ် ယဆဲးကျိးက့ၤအီၤတန့ၢ်ဘၣ် မ့ၢ်အမ့ၢ်တက့ၤဒံးလၢကီၢ်ချၢဘၣ်န့ၣ် ယဆိကမိၣ်သးလၢကဲတၢ်ခွဲးတၢ်ယာ်လၢပကလဲၤဟးလၢပှၢ်ပူၤလံမး မူခိၣ်ဒီးကိညါထီၣ်က့ၤတစဲးဖိလံနီၤ အဃိသတးန့ၣ် မ့ၢ်ထံၣ်ယချံၣ်တချံၣ်ဝံၤဒီး ယဆဲးကျိးမ့ၢ်တန့ၢ်ဘၣ်နာ်က့ဒီး မ်နကဆဲးကျိးက့ၤယၤ နမ့ၢ်အဲၣ်ဒိးဟဲမး နဟဲမ့ၢ်ချုးမး မ့ၢ်တချုးတဒၣ်ဘၣ်ဒီးတလိၣ်ဘၣ်နီၤ တၢ်ဖံးတၢ်မၤအါသ့ၣ်ညါ OK နီၤ တၢ်ဘျုးဒိၣ်မး ယဘျုးစံးဖှိၣ်ဘၣ် တနံၤညါဟဲဟ့ၣ်ဒုးကွၢ်တဘျုးထူၣ်လဲၤလဲၤလီၤ တဘျုးထူၣ်လဲၤလဲၤလီၤ တၢ်တခါအံၤ ပှၤထီၣ်ဝဲမ့ၢ်တဝံၤဘၣ်န့ၣ် ကဖူၣ်လူၢ်သ့ၣ်န့ၣ် နကွၢ်မးတဖျါဘၣ်နီၤ ခီဖျိလၢပှၤထီၣ်ဝဲဝံၤအိၣ်ဒီးသ့ၣ်ဒိၣ်ဒီးသ့ၣ်ဆံးအဃိသတးန့ၣ် အိၣ်က့ၤဝဲလ့ၤမိၤကျိၤ လ့ၤမိၤကျိၤဒီး ဖျါက့ၤဝဲလၢအထူၣ်ခံန့ၣ် ဘၣ်ဒးဘၣ်ဒးလၢအလၣ်တပှၢ်ဒံးဘၣ်သ့ၣ်တဖၣ်အံၤနီၤ ယဲဒၣ်န့ၣ် ယကဘၣ်က့ၤထီၣ်လၢယဒၢးခီၣ်ထံးတခိၣ်ခံခိၣ်ဒံးယဲ မ့ၢ်ထီၣ်ကပၤတကပၤသ့ၣ်ညါဘၣ် အိၣ်လၢဒၢးခီၣ်ထံး ဘူးကွံာ်လံာ်ယါန့ၣ်ဒီး မ့ၢ်တထီၣ်ဘၣ်ဒီးလီၤကွၢ်ယဲ တၢ်ဘျုးဒိၣ်မးလီၤနီၤ ဒီပုၢ်ဒီဝဲၢ်ဂိၤမီၣ်တကိး မုၢ်ကီယဟဲထၢတဘျုးလၢန့ၣ်တပူၤလံ က့ၤပာ်လၢပှၤဒဲပူၤန့ၣ်နီၤ အဒုးကွၢ်ဒီပုၢ်ဒီဝဲၢ်လၢဂိၤမီၣ်တကိး တီၤပျၢ်ဒ့ အတဘျုးထူၣ် အတဘျုးကျိာ်သ့ၣ်တဖၣ်နီၤ ဒီး ဒ်သိးယတဲန့ၣ်နီၤ သုအီၣ်တဘျုးလၢမ့ၢ်ဝံၤဒီး မ့ၢ်ဘၣ်ဆှၢန့ၢ်သုဒီးယကဆှၢနီၤ ဒီးယတံၤသကိးပှၤလၢအဟ့ၣ်ဂံၢ်ဘါယၤသ့ၣ်တဖၣ် ဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ် ဘၣ်ဆၣ်လၢ အဝဲဒၣ်တၢ်ဆှၢလဲၤခါဒုး တနုာ်ကစၢ်ထုးထီၣ်တၢ်နဲမး မ့ၢ်တဘျုးလၢန့ၣ် တဘၣ်ပှ့ၤဘၣ်ကဒၣ်ယၢၢ်နီၤ မ့ၢ်ဖဲ 3 ကံလိ 4 ကံလိ 5 ကံလိန့ၣ် အဒီးန့ၣ် စံးဘျုးစံးဖှိၣ် ဂိၤမီၣ်တကိးဒိၣ်မးနီၤ မ်သုကဘၣ်မုာ်ဘၣ်ခုၣ် ပူၤဒုၣ်ပူၤဒါမၤန့ၢ်အီၣ်ကဲ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုးဖးဒိၣ်.